ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် လၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတကတီၢ်အံၤ အဲၣ်ဒိးဒုးနၢ်ဟူကဒီးသုတၢ်ကစီၣ်သီတခါ, အဝဲဘၣ်ဃးဒီးလၢတၢ်ကစီၣ်လၢ တမ့ၢ်တၢ်တခါလၢအကဲထီၣ်တၢ်မုာ်သူၣ်မုာ်သးဘၣ်နီၤ. တကတီၢ်အံၤ ဘၣ်မနုၤလဲၣ် တၢ်ကစီၣ်န့ၣ်ဒီးအဝဲဘၣ်ဃးဒီးလၢ NCA ခိၣ်နၢ် ဒီးပှၤလၢကဲဝဲဒၣ်ပယီၤကုၢ်သ့ၣ်တဖၣ်နီၤ အဝဲသ့ၣ်တၢ်ဖံးတၢ်မၤတၢ်ဟူးတၢ်ဂဲၤ ဘၣ်ဃးဒီးလၢ ပှၤလၢအဝဲသ့ၣ်မၤကၤက့ၤဝဲဒၣ်အပှၤကလုာ်သ့ၣ်တဖၣ်နီၤ. တကတီၢ်အံၤန့ၣ် အဝဲဘၣ်ဃးဒီးလၢသုးက့ဃုလ့က့ကီးနီၤ အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ ပှၤကမျၢၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ပှၤလၢအမ့ၢ်ဝဲဒၣ် မီၤစတံမ့ၢ်ဂ့ၤ, မီၢ်သိးမီၤဆံၣ်သူး ယၤနဲ NCA ခိၣ်နၢ်သ့ၣ်တဖၣ်န့ၣ်နီၤ အဲၣ်ဒိးလ့ပစီ ကွဲန့ၢ်လွဲန့ၢ်က့ၤဝဲဒၣ် ပှၤကမျၢၢ်ဖိသ့ၣ်တဖၣ် ဒ်သိးဒီးကက့ၤဝဲဒၣ်လၢအလီၢ်အကျဲ ကက့ၤလၢအဟံၣ်အဃီ ဘၣ်မနုၤလဲၣ်နီၤ ခီဖျိလၢ သုးက့ဃုန့ၣ်ဒီးတၢ်ဒုးအါတလၢအဃိန့ၣ်နီၤ ပှၤသ့ၣ်တဖၣ်န့ၣ် အတၢ်ကျိၣ်စ့တၢ်ဟဲဝဲနုာ်တအိၣ်အါအါလၢၤဘၣ်. အဃိန့ၣ် အဝဲသ့ၣ်ဃုထီၣ်ဝဲကျဲ ပှၤကမျၢၢ်မ့ၢ်အိၣ်လၢအဝဲသ့ၣ် အက့ၤအိၣ်လၢအတၢ်လီၢ်တၢ်ကျဲဒီးတၢ်ဒုးမ့ၢ်တအိၣ်ဘၣ်န့ၣ်နီၤ အဝဲန့ၣ်ဒီး အဝဲသ့ၣ်အတၢ်မုၢ်ကျိၤဝဲၤကွာ်ကျိၣ်စ့ကဟဲနုာ်နီၤ ပှၤသ့ၣ်တဖၣ်န့ၣ်ဒီး ပသ့ၣ်ညါထံထံပျီပျီဆှဲဆှဲဖိလၢအဝဲသ့ၣ်န့ၣ် မၤကၤက့ၤဝဲဒၣ်ပှၤကလုာ်လီၤ. တမ့ၢ်အမၤတၢ်ဂ့ၤတၢ်ဝါ တမ့ၢ်အကဲထီၣ်ဝဲဒၣ်တၢ်ကဲဘျုးကဲဖှိၣ်လၢအပှၤကလုာ်အဂီၢ်တၢ်နီတမံၤဘၣ်. အဝဲသ့ၣ်န့ၣ် ကွၢ်လီၤထဲလၢနီၢ်ကစၢ်ထၢၣ်ပူၤ တၢ်ဟဲဝဲနုာ်မ့ၢ်အိၣ်န့ၣ် လၢအဝဲသ့ၣ်အဂီၢ်န့ၣ်မ့ၢ်တၢ်သးခုလီၤ. မ့မ့ၢ်လၢပှၤဂုၤပှၤဂၤ ကမျၢၢ်ဘၣ်စံၣ်ဘၣ်နး ကမျၢၢ်ဘၣ်ဟီၣ်ဘၣ်ယၢၤ ကမျၢၢ်လၢဘၣ်သံဘၣ်ပှၢ်န့ၣ် အဝဲသ့ၣ်န့ၣ်ဒီး ပာ်ဝဲလီၤလၢတၢ်တဘၣ်ဃူဘၣ်ဃးအီၤဘၣ်နီၤ. အဝဲအံၤမ့ၢ်တၢ်တခါလၢပကညီဖိလၢဟီၣ်ခိၣ်ဒီဖျၢၣ်သ့ၣ်တဖၣ် ပကြၢးပာ်သူၣ်ပာ်သး ဒီးအဝဲသ့ၣ်န့ၣ်ဒီးအဲၣ်ဒိးမၤအီၣ်အမုၢ်ကျိၤဝဲၤကွာ် ဒီးအဲၣ်ဒိးဆဲးဂ့ၤထီၣ်ဝဲဒၣ်အဝဲသ့ၣ်မုၢ်ကျိၤဝဲၤကွာ် ဒ်သိးဒီးကလဲၤသးလၢအခီၣ်ထံးခီၣ်ဘိအသိး, ဘၣ်မနုၤအဝဲသ့ၣ်န့ၣ်ဒီးတဲဝဲဒၣ်လၢ ခီဖျိတၢ်ဒုးတၢ်ယၤအိၣ်အဃိန့ၣ် အဝဲသ့ၣ်မုၢ်ကျိၤဝဲၤကွာ်တၢ်ဃ့ၢ်သးသ့ၣ်တဖၣ်န့ၣ် တလဲၤသးဘၣ်ဂ့ၢ်ဘၣ်ဝီဘၣ်. အဝဲအံၤဒုဒီးပအဲၣ်ဒိးဒုးနၢ်ဟူ ပှၤကလုာ်လၢဟီၣ်ခိၣ်ဒီဖျၢၣ်ဘၣ်ဃးဒီးလၢ မီၤဆံၣ်သူးအတၢ်ဖံးတၢ်မၤမ့ၢ်ဂ့ၤ, မီၢ်သိးမ့ၢ်ဂ့ၤ, မီၢ်စတံမ့ၢ်ဂ့ၤ, ယၤနဲမ့ၢ်ဂ့ၤ, လၢပှၤမၤကၤ တၢ်လၢအပှၤကလုာ် ပှၤလၢအကဲဝဲဒၣ်ဒုၣ်ဒါကုၢ် ကဲဒုၣ်ဒါအပှၤဒိးလဲသးသ့ၣ်တဖၣ်နီၤ, အဝဲပအဲၣ်ဒိးဒုးနၢ်ဟူသုဒ်သိးဒီးသုသ့ၣ်ညါထွဲ ဘၣ်ဃးဒီးလၢတၢ်လၢဟဲကဲထီၣ်သး တၢ်လၢအမၤသးလၢပပှၤကညီတၢ်လီၢ်တၢ်ကျဲ, ပပှၤကညီလၢအမၤကၤက့ၤအပှၤကလုာ်သ့ၣ်တဖၣ်, အဝဲဒုးသုကနၣ်သုကပဲာ်ထံနီၤဖး, အဝဲအံၤဒုဒီး ပဆၢဒီးမုၢ်လၢ်လၢသုကပာ်သူၣ်ပာ်သးဘၣ်ဃးဒီးလၢ သုကဟ့ၣ်ထီၣ်ဘၣ်သုတၢ်ထံၣ်သုတၢ်ပဲာ်ထံနီၤဖးသုတၢ်ဆိကမိၣ်, အဝဲလၢတၢ်ကစီၣ်တဘ့ၣ်အဖီခိၣ်န့ၣ်လီၤ. တမ့ၢ်တၢ်တခါလၢအဟ့ၣ်ပှၤတၢ်မုာ်သူၣ်မုာ်သးဘၣ်. ဘၣ်မနုၤလၢပှၤသ့ၣ်တဖၣ်န့ၣ်ဒီးမၤတၢ်ဖဲနီၢ်ကစၢ်တၢ်ဘၣ်သးလီၤ. ဒီးပဆၢမုၢ်လၢ်လၢသုကနၣ်ဒီးသုကနီၤဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ, ဒီးပပှၤကညီဖိလၢဟီၣ်ခိၣ်ဒီဖျၢၣ်ကသ့ၣ်ညါထွဲ ဘၣ်ဃးဒီးလၢပှၤလၢအမၤကၤက့ၤဝဲဒၣ်ပှၤကလုာ်သ့ၣ်တဖၣ်နီၤ. ဒီးတကတီၢ်အံၤန့ၣ် အဝဲယဟံးန့ၢ်ဝဲဒၣ်တၢ်ကစီၣ်လၢပဒီပုၢ်ဝဲၢ်ခွါစီၤသးဘိ, ဒီးသုကနုာ်လီၤကနၣ်ဘၣ်ခဲခဲအံၤတက့ၢ်နီၤ. ယအဲၣ်ဒိးတဲဒီးဟ့ၣ်ပလီၢ်နီၤ ယဒီပုၢ်ဒီဝဲၢ် ယပှၤကလုာ်ကညီဖိလၢလီၤဆီဒၣ်တၢ်လၢ စံၣ်ဝဲဒၣ်လၢ ပကတဲလဲၣ် စစ်ဘေးရှောင် နီၤ ဃ့ၢ်ပူၤသးလၢတၢ်ဒုးတၢ်ယၤနီၤ အဝဲသ့ၣ်တဖၣ်န့ၣ်မ့ၢ်နီၤ. ဘၣ်မနုၤအဃိလဲၣ် အခဲအံၤန့ၣ် ပနၢ်ဟူဘၣ်တၢ်ကစီၣ်လၢမဟါတနံၤနီၤ လၢလ့က့ၢ်ကီးလၢသုးက့ဃုတၢ်လီၢ်န့ၣ် အဝဲပယီၤန့ၣ်က့ၤလီၤကအိၣ်ဝဲဒၣ် 100 နီၤ ဘျဲၣ်ဘျဲၣ်နီၤ ဒီးလီၤဆီဒၣ်တၢ်တနံၤညါအံၤစ့ၢ်ကီးနီၤ လါထီၣ်ဝဲဒၣ် 1 သီနီၤ 2 လါ 2022 ပသ့ၣ်ညါဘၣ်လၢပယီၤန့ၣ် က့ၤလီၤစးကဒါအဂၤ 80 ဘျဲၣ်နီၤ ပယီၤအိၣ်လၢလ့က့ၢ်ကီးတၢ်လီၢ်တနီၤန့ၣ်နီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲဒီပုၢ်ဒီဝဲၢ်သ့ၣ်တဖၣ်လၢသုဟဲစံၣ်အိၣ်ကဒုသးလၢ ယထံဆၢကီၢ်ဆၢနီၤ လၢတၢ်ဒုးတၢ်ယၤကဲထီၣ်အလီၢ်ဝံၤလီၤန့ၣ် သုဟဲစံၣ်ပူၤသးမ့ၢ်ဧါနီၤ သ့ၣ်တဖၣ်န့ၣ်နီၤ အဝဲဒၣ်ဝံသးစူၤ သုကအိၣ်ခိးကနၣ်ထံဒါနီၤ သုကအိၣ်ဒီးတၢ် ပတဲလဲၣ် တၢ်ပလီၢ်ပဒီနီၤ ကနၣ်တၢ်ကစီၣ်ထီဘိနီၤ သုတဘၣ်က့ၤဒံးတဂ့ၤမ့ၢ်နီၤ. ဘၣ်သ့ၣ်သ့ၣ်န့ၣ် ခဲအံၤန့ၣ် ပှၤအါဂၤန့ၣ် ကဟဲတဲသုနီၤ ကကွဲန့ၢ်သု ကဟဲလွဲန့ၢ်သုကအိၣ်နီၤ သုကက့ၤနီၤ. ပှၤကတဲ ပယီၤတအိၣ်လၢၤ သုးက့ဃုသ့ၣ်တဖၣ်နီၤ ပယီၤန့ၣ်က့ၤလီၤလၢာ်လံနီၤ ပယီၤန့ၣ်တဟဲလၢၤဘၣ်နီၤ ပယီၤဂုၤခံလၢာ်လံနီၤ. အဃိန့ၣ် ပှၤတနီၤနီၤကဟဲဆီၣ်ကလဲာ်သုအိၣ်နီၤ ဒ်သိးအဒိလီၤဆီဒၣ်တၢ်ဒ်သိးလၢ ဘိစတံသ့ၣ်တဖၣ်မ့ၢ်ဂ့ၤနီၤ အဝဲဖးမီၢ်သိးသ့ၣ်မတၤမ့ၢ်ဂ့ၤနီၤ ယၤနၤသ့ၣ်တဖၣ်နီၤ ယၤနၤတဖၣ်မီၢ်သိးခံဂၤန့ၣ် ကဲထီၣ်ထီၣ်လါယဲဒိၣ်ကတၢၢ်လၢပယီၤကျါလီၤ သုကဘၣ်သ့ၣ်ညါနီၤ. အဝဲန့ၣ်ကဟဲလွဲန့ၢ်သု ကဟဲလံၣ်န့ၢ်သုဒီး က့ၤဟဲက့ၤသ့လံနီၤ, သုမ့ၢ်ဟဲက့ၤကဒါန့ၣ်နီၤ အဝဲဒၣ်တၢ်ကီတၢ်ခဲတၢ်ပျံၤတၢ်ဖုးတအိၣ်လီၤ, ပယီၤတအိၣ်လီၤ, တၢ်ဒုးတၢ်ယၤတအိၣ်လီၤ, ဘၣ်သ့ၣ်သ့ၣ်ပှၤကတဲသုဒ်န့ၣ်နီၤ, သုဟီဒုန့ၣ် သုဟဲကံၣ်ပူၤသးလၢထံဆၢကီၢ်ဆၢမ့ၢ်ဧါ, သုအဲၣ်ဒိးက့ၤဒုးပသ့ၣ်ညါလံနီၤ, ဘၣ်ဆၣ်သနာ်က့ တၢ်အိၣ်သးအဆံးန့ၣ်န့ၣ် တဂ့ၤဒံးဘၣ်, ကအဲၣ်ဒိးတဲနီၤ, သုတဘၣ်နာ်အီၣ် ပှၤတဂၤဂ့ၤတဂၤဂ့ၤ မ့ၢ်ဟဲတဲသုလၢသုက့ၤသ့လံန့ၣ် တဘၣ်နာ်အီၣ်တဂ့ၤနီၤ, ခိးကနၣ်လၢ ခီပညီ ပတီၢ်လၢ UN မ့ၢ်ဂ့ၤနီၤ, ပတီၢ်လၢ ထံဒိၣ်ကီၢ်ဒိၣ်နီၤ, ထံလဲၣ် ထံလဲၣ်နီၤ, ထံဒိၣ်ကီၢ်လဲၢ်သ့ၣ်တဖၣ်အခိၣ်အနၢ်မ့ၢ်တဲသုလၢက့ၤသ့မးနီၤ, တၢ်အုၣ်ကီၤသးမ့ၢ်အိၣ်သုဂီၢ်မုၢ်နီၢ်နီၢ်မးန့ၣ် သုက့ၤမးနီၤ, မ့တမ့ၢ်လၢတၢ်အုၣ်ကီၤသးလၢ ထံဂုၤကီၢ်ဂၤ ထံဒိၣ်ကီၢ်လဲၢ်အခိၣ်အနၢ်မ့ၢ်တတဲလီၤသုလၢတၢ်ကရၢကရိဒိၣ်အါ ဒ်သိး UN သ့ၣ်တဖၣ်မ့ၢ်တတဲသု သုတဘၣ်က့ၤတဂ့ၤ အဲၣ်ဒိးတဲနီၤ. ကနၣ်ထံဒံးတၢ်, ပယီၤလၢဂုၤဂ့ၤခံနီၤ, ပနၢ်ဟူဘၣ်ပမဟါန့ၣ် ကအိၣ်ဂၤ 100 ဘျဲၣ် တနံၤညါဂၤ 80 ဘျဲၣ်န့ၣ်, ပှၤသ့ၣ်တဖၣ်န့ၣ် အါတက့ၢ်ခဲန့ၣ် ကက့ၤဟူးက့ၤကဒါအါကတၢၢ်လၢသုးက့သၢ လၢသုးက့ယဲၢ်တကပၤနီၤ, ပဒိးန့ၢ်ဘၣ်တၢ်ကစီၣ်ဒ်န့ၣ်လီၤနီၤ. ဒီးတကးဒံးဘၣ်န့ၣ် လၢမ့မ့ၢ်လၢသုးက့ယဲၢ်တကပၤန့ၣ် ခဲန့ၣ် ကဘီယူၤန့ၣ် ဟဲဆှၣ်တၢ်တလီၢ်လီၢ်နီၤ, ဒူဖိသဝီဖိအိၣ်လၢတၢ်လီၢ်အါတီၤန့ၣ် ဘၣ်ဃ့ၢ်ပူၤသးနီၤ, ဘၣ်အိၣ်ဒီးတၢ်ပလီၢ်ပဒီနီၤ လၢတၢ်ပျံၤတၢ်ဖုးပူၤလီၤနီၤ. အဝဲသ့ၣ်န့ၣ် ခဲန့ၣ် ပယီၤန့ၣ် အဂံၢ်ဘါတအိၣ်လၢၤဘၣ်လၢကဟဲထီၣ်လၢခီၣ်, ကဟဲဒုးကဟဲခးသုးမုၢ်ဒိၣ်သ့ၣ်တဖၣ်န့ၣ် တအိၣ်လၢၤဘၣ်အဃိန့ၣ် အဝဲသ့ၣ်န့ၣ် သူဝဲဒၣ်အါလၢကဘီယူၤနီၤ, ဒီး ဝဲပကတဲလဲၣ်လၢကျိလၢအဒိၣ်သ့ၣ်တဖၣ်ဒ်န့ၣ်လီၤနီၤ. အဃိန့ၣ် ပူၤကွံာ်တသီခံသီနာ်က့ ဟဲခးဒၣ်သုးက့ယဲၢ်န့ၣ် သုနၢ်ဟူမ့ၢ်ဧါနီၤ, ဟဲခးလီၤတၢ်န့ၣ် တဘၣ်ဝဲပှၤသုးမုၢ်ဒိၣ်ဘၣ်, ပှၤဒိးန့ၢ်တၢ်ကစီၣ်ထီဘိလီၤမးနီၤ, ခးလီၤဘၣ်ဝဲဒၣ်လၢ အဝဲ တၢ်သူၣ်ထီၣ်အလီၢ်ဒ်သိးလၢရူတ့တစဲးတမှဲးနီၤ, ဒီးဘၣ်ဝဲဒၣ်လီၤဘံၣ်လီၤခီသဲးတနီၤဒ်န့ၣ်လီၤနီၤ. မ့ၢ်ပှၤကညီဘၣ်ဒိဘၣ်ထံးတအိၣ်ဘၣ်မးနီၤ, ဒီးဘၣ်သံလၢမဲာ်တဲးလဲးအိၣ်မး ဆၣ်ဖိကီၢ်ဖိတစဲးတမှဲးနီၤ အိၣ်အံၤ အဃိန့ၣ် ပယီၤန့ၣ် ကဟဲဝဲဒၣ်လၢအဂံၢ်ဘါန့ၣ် အဂံၢ်ဘါတအိၣ်လၢၤဘၣ်နီၤ, လၢအစုအခီၣ်န့ၣ်နီၤ အိၣ်ဒၣ်ဟဲဂ့ၤဝဲဒၣ်လၢကဘီယူၤသ့ၣ်တဖၣ်လီၤ အါတက့ၢ်သူဝဲနီၤ. ဘၣ်ဆၣ်သနာ်က့န့ၣ် အကဘီယူၤသိနာ်က့တအိၣ်ထဲန့ၣ်လၢၤဘၣ်နီၤ. ယအဲၣ်ဒိးတဲခဲအံၤန့ၣ်နီၤ ခီဖျိသးလၢတၢ်ဒုးတၢ်ယၤအိးထီၣ်အမဲာ်လၢသုးက့ဃုအဃိန့ၣ်နီၤ ဖးမီသိး ဖးဆံၣ်သူနီၤ အဝဲဒၣ်ဘိးစတံ ဖးစတံန့ၣ်မးနီၤ ကျီၢ်ဖးဃဲၤဒုန့ၣ်မးနီၤ မ့ၢ်ဂ့ၤဒီးအဝဲဒၣ် အဝဲယၤနၤသ့ၣ်တဖၣ်န့ၣ် စံးဘှါယ့မုၢ်ကျိၤဝဲၤကွာ်န့ၣ် ဘၣ်ဒိဘၣ်ထံးဝဲသ့ၣ်နီၤ တၢ်ဟဲနုာ်လီၤကျိၣ်စ့သ့ၣ်တဖၣ်တအိၣ်အါလၢၤဘၣ်အဃိန့ၣ်ဒီး အဝဲသ့ၣ်န့ၣ် အဲၣ်ဒိးလၢ တၢ်ဒုးန့ၣ်ပတုာ်ကွံာ်နီၤ. အဝဲသ့ၣ်အဲၣ်ဒိးတၢ်ဒုးပတုာ်သနာ်က့န့ၣ် အသုတမၢလၢပယီၤန့ၣ်ဂုၤဂ့ၤခံဘၣ်နီၤ. အသုအဲၣ်ဒိးလၢပယီၤန့ၣ် ဟဲခိးန့ၢ်သုတၢ်ဘံၣ်တၢ်ဘၢ ပယီၤအိၣ်ပှဲၤပှဲၤလီၤ လၢသုးက့ဃုတၢ်လီၢ်တတီၤဘၣ်တတီၤန့ၣ်မးနီၤ. အဝဲသ့ၣ်အဲၣ်ဒိးမၤအီၣ်စံးဘှါယ့ဒီးပယီၤဒ်န့ၣ်မးနီၤ. အဃိန့ၣ် ခဲန့ၣ် သ့ၣ်ညါဝဲဒၣ်လၢတၢ်ဒုးတၢ်ယၤအိးထီၣ်အမဲာ်န့ၣ် အဝဲသ့ၣ်စံးဘှါယ့ဘၣ်ဒိကျိၣ်စ့ကဟဲနုာ်လီၤ အဝဲသ့ၣ်အိၣ်န့ၣ် တအိၣ်အါလၢၤဘၣ်အဃိန့ၣ်ဒီး အဝဲသ့ၣ်ထုးထီၣ်ခိၣ်နူာ်နီၤ ဟ့ၣ်ကူၣ်ဂ့ၤကျဲဘိဘိဃုကျဲလၢဒ်သိးလၢ ကမျၢၢ်သ့ၣ်တဖၣ်ကဟဲက့ၤကဒါဝဲနီၤ. ခီဖျိသးလၢကမျၢၢ်န့ၣ် မ့ၢ်ဟဲက့ၤအိၣ်ကဒါလၢဒူသဝီန့ၣ် အဝဲသ့ၣ်ကမၤထီၣ်စံးဘှါယ့မုၢ်ကျိၤဝဲၤကွာ်ဒီးတကးအီၤကနုာ်လီၤ ဒီးပယီၤသုးသ့ၣ်တဖၣ်န့ၣ် အါအါဂီၢ်ဂီၢ်နီၤ ဒ်သိးလၢကမျၢၢ်န့ၣ် စံၣ်ခံဘျီတဘျီသုတသ့လၢၤတဂ့ၤအဂီၢ်န့ၣ် အဝဲသ့ၣ် ကလူၤဖီၣ်ပိာ်တၢ်တကးဒံးဘၣ်န့ၣ်နီၤ ကမၤကီမၤခဲကမျၢၢ်န့ၣ် အါဒိၣ်န့ၢ်အလီၢ်ဒံးမးနီၤ. အဃိန့ၣ် ယအဲၣ်ဒိးတဲနီၤ ထံဖိကီၢ်ဖိကမျၢၢ်ယပှၤကလုာ်လၢစံၣ်မှံဟးဖျိးလၢသုး စံးပၠ့စီၤ တၢ်ဒုးတၢ်ယၤကဲထီၣ်အလီၢ်သ့ၣ်တဖၣ်န့ၣ်နီၤ သုတဘၣ်က့ၤဒံးလၢသုသဝီ သုတၢ်လီၢ်တၢ်ကျဲဒံးတက့ၢ်နီၤ. ခဲန့ၣ် ကိၢ်ကိၢ်လၢၤလၢၤဒံးလီၤ. မ့ၢ်တဲတၢ်ကတိၤလၢၤလၢၤန့ၣ် တၢ်တတီၤညါန့ၣ် သုးက့ဃု တၢ်ဒုးတၢ်ယၤသ့ၣ်တဖၣ်န့ၣ် အမဲာ်တၢ်လီၤစှၤန့ၣ် ခီဖျိသးလၢ သုးမုၢ်ဒိၣ်လၢ KNU သ့ၣ်တဖၣ်န့ၣ်နီၤ ပတဲ KNLA KNDO မ့ၢ်ဂ့ၤနီၤ ခဲလၢာ်ခဲဆ့မးလၢသးအိၣ် အဲၣ်ဘၣ်ပှၤကလုာ်သ့ၣ်တဖၣ်န့ၣ် ကတီၤသးလီၤ မ့ၢ်တဲလိၤလိၤနီၤ ကတီၤသးလီၤနီၤ လၢတၢ်ချံတၢ်သၣ်မ့ၢ်လၢဒ်သိးဂံၢ်ဘါကအိၣ်န့ၣ် ကတီၤသးလီၤ. ပယီၤသုးနာ်က့န့ၣ် ဒီးတကးဒံးဘၣ် ပှၤလၢဖီၣ်လိာ်သးစုဒ်သိးလၢဒီးပယီၤဒီး BGF မ့ၢ်ဂ့ၤနီၤ ဖါစတံအဖွဲ့သ့ၣ်တဖၣ်မ့ၢ်ဂ့ၤန့ၣ်နီၤ အဝဲသ့ၣ်နာ်က့န့ၣ် တၢ်ကူၣ်န့ၣ်လၢပှၤကလုာ်ဖီခိၣ်န့ၣ် အၢထီဘိလီၤနီၤ လၢကမၤလီၤပှီၢ်ဂ့ၤဝဲဒၣ်ကီၢ်သူလ့ၤသုးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ကီၢ်သူလ့ၤသုးန့ၣ် အိၣ်ကတီၤသးလီၤ. အဃိန့ၣ် သုတဘၣ်က့ၤဒံးတဂ့ၤနီၤ တၢ်အိၣ်သးန့ၣ် ပမ့ၢ်တဲအဆံးန့ၣ် ပယီၤတဲသ့ၣ်မကီသ့ဘူးနီၤ တဂ့ၤဒံးဘၣ်မးနီၤ တၢ်အိၣ်သးတဂ့ၤဒီးအဃိန့ၣ် ဃ့ဝံသးစူၤသုလၢသုတဘၣ်က့ၤဒံးတဂ့ၤ အဲၣ်ဒိးတဲနီၤ တၢ်လၢအရ့ဒိၣ်ဒ်န့ၣ်လီၤနီၤ. ဒီးတကတီၢ်အံၤ သုကနၣ်ဝံၤလံနီၤ သုနုာ်လီၤကနၣ်ဘၣ်ဃးဒီးလၢတၢ်လၢပတဲပၠးသု ဘၣ်ဃးဒီးလၢအဝဲသုးက့ဃုနီၤ ကမျၢၢ်ဖိသ့ၣ်တဖၣ်န့ၣ်ဒီး ပှၤအိၣ်ဝဲအါဒံအါဂၤနီၤ ပှၤလၢ အဝဲသ့ၣ်မၤန့ၢ်ဒၣ်ပယီၤ တၢ်ဖံးတၢ်မၤသ့ၣ်တဖၣ်နီၤ ပယီၤပှၤဒိးလဲပယီၤကုၢ်ပှၤသ့ၣ်တဖၣ်နီၤ အဝဲသ့ၣ်န့ၣ် ကကွဲန့ၢ်လွဲန့ၢ်ဝဲဒၣ်လၢသဝီဖိသ့ၣ်တဖၣ်န့ၣ် ကက့ၤအိၣ်လၢအလီၢ်အကျဲ ဒ်သိးဒီးအဝဲသ့ၣ်အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် တၢ်စံးလီၤစှၤလီၤသုတအိၣ်တဂ့ၤနီၤ. ဘၣ်မနုၤတကတီၢ်န့ၣ် ခီဖျိတၢ်ဒုးတၢ်ယၤအဃိန့ၣ်ဒီး အဝဲသ့ၣ်မုၢ်ကျိၤဝဲၤကွာ်ကျိၣ်စ့သ့ၣ်တဖၣ်န့ၣ် စံးလီၤစှၤလီၤ အဝဲအီၤဒုဒီး အဝဲသ့ၣ်လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ဃုထီၣ်န့ၢ်ဝဲကျဲ မၢဝဲဒၣ်ပှၤကလုာ် လၢကက့ၤအိၣ်လၢအလီၢ်အကျဲ တၢ်ဒုးတၢ်ယၤသုတအိၣ်တဂ့ၤ. ပဆၢဒီးမုၢ်လၢ်လၢပပှၤကလုာ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ်န့ၣ်နီၤ သုကနၣ်ထံနီၤ သုကပဲာ်ထံနီၤဖးဘၣ်ဃးဒီးတၢ်အိၣ်သးနီၤ အဝဲအီၤဒုဒီးတမ့ၢ်တၢ်ဆၢကတီၢ်တၢ်ခွဲးတၢ်ယာ်အဂ့ၤဝါလၢသုကဘၣ်က့ၤအိၣ်လၢသုတၢ်လီၢ်တၢ်ကျဲဘၣ်. အဃိန့ၣ်ဒုဒီးအိၣ်ကန့ၢ်အိၣ်ကနၣ်ဘၣ်စ့ၢ်နီၤ တၢ်ဒုးတၢ်ယၤန့ၣ်ဒီးတဝံၤဒံးဘၣ် ခါဆူညါန့ၣ် ကဆဲးလဲၤသ့ဒၣ်အါဒံး ဘၣ်မနုၤလဲၣ် ပတၢ် ပပှၤသုးမုၢ်သံၣ်ဘိသုးခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တၢ်ဖံးတၢ်မၤတဝံၤဒံးဘၣ်. ပှၤလၢတၢ်မၤဖံးတၢ်မၤဝံၤန့ၣ် မ့ၢ်ဒၣ် NCA အခိၣ်နၢ် ပှၤလၢမၤကၤအီၣ်ပှၤကလုာ် ပှၤလၢအမၤတၢ်နီၢ်ကစၢ်တၢ်ကဲဘျုးကဲဖှိၣ်သ့ၣ်တဖၣ်အဂီၢ်လီၤနီၤ. အဃိနီၤဒုးဒီး သုကပာ်သူၣ်ပာ်သးသကိးစ့ၢ်ကီး ဒီးတကတီၢ်အံၤန့ၣ် ပသ့ၣ်ညါလီၤ ဒီးပယီၤသ့ၣ်တဖၣ်န့ၣ် က့ၤလီၤဝဲဒၣ် ပာ်မၤသးဒ်သိးအက့ၤလီၤသယုၢ်စီၤသးလၢအလီၢ်ကျဲ ဘၣ်ဆၣ်ဒီးတမ့ၢ်က့ၤလီၤဘၣ်နီၤ. အဝဲသ့ၣ်န့ၣ် ဃုလီၢ်ဃုကျဲနီၤ ကလဲၤကဒီးလၢတၢ်လီၢ်အဂၤတပၤနီၤ လၢသုးက့ယဲၢ်တကပၤနီၤ အဝဲသ့ၣ်ကမၤဆူၣ်ထီၣ်တၢ်ဒုးသ့ၣ်မနၤ ဘၣ်ဆၣ်ဒီး အဝဲအီၤဒုးဒီးဟဲ သုးက့ယဲၢ်သ့ၣ်တဖၣ်န့ၣ် တူၢ်လိာ်အဝဲသ့ၣ်မုာ်မုာ်လီၤ. အီၣ်ချ့ညၣ်မ့ၢ်ဘဲဒီးဟဲ အီၣ်ဒိၣ်ခိၣ်သၣ်အချီမ့ၢ်ဘဲဒီးဟဲနီၤ အဝဲအီၤဒုးဒီးတၢ်ကွဲမုာ်အိၣ်လၢအဝဲသ့ၣ်အပူၤခဲလၢာ်လီၤ. အဝဲအီၤဒုး တၢ်ကစီၣ်လၢပကဒိးန့ၢ်သုန့ၣ်မ့ၢ်ဒၣ်ပှဲၤလီၤ. သုကနၣ်မ့ၢ်အိၣ်ဒီးသုတဘၣ်သးပ့ၤနီၣ်သးစၢ်ရ့ၣ် ဒိကနၣ် ဟ့ၣ်နီၤဟ့ၣ်ခီပှၤလၢခိၣ်ဃၢၤဒီးပပှၤကညီဖိလၢဟီၣ်ခိၣ်ဒီဖျၢၣ်ကသ့ၣ်ညါထွဲဘၣ်ဃးဒီးလၢ တၢ်အိၣ်သးတၢ်ဖံးတၢ်မၤ လၢပှၤစှၤဒံစှၤဂၤ လၢအဝဲသ့ၣ်တၢ်ဖံးတၢ်မၤလၢအဘၣ်အၢသံလိာ်သံ လၢအဘၣ်အၢဘၣ်သီသ့ၣ်တဖၣ်နီၤ လၢပှၤကလုာ်ဖီခိၣ် လၢအဃုဒိးန့ၢ်ဘၣ်စ့လၢအပှၤကလုာ်ဘၣ်ကီဘၣ်ခဲသ့ၣ်တဖၣ်အဖီခိၣ်န့ၣ်လီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲ ပူၤဒုၣ်ပူၤဒါ သုပှဲၤတၢ်ဆိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.